ဂီၤနံၤဟါလၢအဂ့ၤ ယပှၤကလုာ်ကညီဖိ လၢအိၣ်လၢထံဆၢကီၢ်ဆၢတဆံး ထံလီၢ်ကီၢ်ပူၤတဆံး လၢခူလၢဝ့ၢ်တဆံး လၢကသွံၣ်လၢကနၢတဆံး, သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢထံဂုၤကီၢ်ဂၤ လၢသုကပှဲၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပူၤဖျဲးဒီးတၢ်ခိၣ်ကစူၤနၢ်အံၣ်တၢ်မဲအံၣ်ပျ့ၤသွဲ တၢ်လၢပပှၤကလုာ်တူၢ်နံၣ်ခီၣ်တသ့, လၢကမၤဟးဂီၤပပှၤကလုာ်န့ၣ်ဒီး ထူဒိၣ်ယွၤဒိၣ် ကခိၣ်တြီဒီးမၤစၢၤဘၣ်သုတဂၤဒီးကိးနီၢ်ဂၤဒဲး ဒိၣ်ပတုာ်လၢအဆံးကတၢၢ်, မ့ၢ်ပတၢ်ဆၢမုၢ်လၢ် ဒီးမ့ၢ်ပတၢ်ဆၢဂ့ၤဆၢဝါ ဘၣ်လၢပပှၤကလုာ်အတၢ်အိၣ်မူအိၣ်ဂဲၤအပူၤ တၢ်ဆ့ၣ်နီၤဆၢထၢၣ်တၢ်အိၣ်တၢ်ဆိးတၢ်လုၢ်အီၣ်တၢ်ခိတၢ်သမူအလီၢ်, တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်ဆၢမုၢ်လၢ်ဒီးပတၢ်ဆၢဂ့ၤဆၢဝါဒိၣ်အါန့ၣ်လီၤ. ကွဲမုာ်ဘၣ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်သ့ၣ်ဧၢ, တနံၤညါအံၤ မုၢ်မ့ၢ်ဂ့ၤလီၤ, အီၣ်ဘၣ်မ့ၤသီဘၣ်ဒဲးဆ့လီၤ. ဒီးတနံၤညါအံၤန့ၣ် တၢ်လၢယအဲၣ်ဒိးတဲ ယတၢ်ကွၢ်တၢ်ကနၣ်ဒီး အဲၣ်ဒိးဟ့ၣ်ခီဟ့ၣ်နီၤ ယတၢ်တဲ ဒီးယတၢ်ပဲာ်ထံနီၤဖးလၢကတီၢ်ဒီးနၣ်ရံၣ်ဝဲန့ၣ် မ့ၢ်ဝဲဒၣ် နီၣ်ဂံၢ်တၢန့ၣ်ဒီး ပပှၤကလုာ်တၢ်သူအသးလၢတၢ်မုာ်တၢ်ခုၣ်, ဒီးသူအသးလၢတၢ်သဘျ့, တၢ်ထဲသိးတုၤသိး, ဒ်မ့ၢ်ပှၤတကလုာ်အသိးန့ၣ်ဒီး လိၣ်ဘၣ်တၢ်သဘျ့. ဘၣ်မနုၤအဃိပတဲန့ၣ်လဲၣ် ထီဘိပတဲလီၤ. ဆၣ်ဖိကီၢ်ဖိဒၣ်လဲာ် လိၣ်ဘၣ်တၢ်ခွဲးတၢ်ယာ်လီၤ. ဒီးဒ်န့ၣ်အသိး ဘၣ်မနုၤယတဲဒ်န့ၣ် အဒိယထံၣ်ဘၣ်တၢ်တခါ လၢယကွၢ်ဒီးလၢ social media ဒီးကါတခိၣ်ကလဲၤထဲးဝဲဒၣ် ဘၣ်ဃးလၢ တၢ်သူၣ်တၢ်ဖျးလီၢ်, ဖဲန့ၣ်ဒီးတ့တ့ဝ့ၢ်တဘ့ၣ်ဒံးလီၤဝဲသၢဖျၢၣ်, ဒီးကါကလဲၤဒီးဘၣ်ယိၣ်လၢတၢ်ကဘၣ်သဘှံးယဲၢ်ဒ်န့ၣ်ဒီး အကဟဲကြီကြၢးဒီးဒံးဆ့တယုၢ်ဘၣ်, ဒီးကိးဝဲဒၣ်သပှၢ်ကတၢၢ် ဒ်သိးလၢအဝဲ တၢ်သုတရံးသ့ၣ်ဖးဘၣ်အဒံးတဂ့ၤအဂီၢ်, ဒီးဒ်န့ၣ်အသိး ပဝဲပှၤကညီဖိအံၤ ပထံၣ်ဘၣ်လၢပပှၤကလုာ်အံၤ လီၢ်ကီတၢ်သဘျ့နီၢ်နီၢ်လီၤ. လီၢ်ကီတၢ်မုာ်တၢ်ခုၣ်, လီၢ်ကီတၢ်စံၣ်ညီၣ်ပၢလီၤသး, လီၢ်ကီတၢ်ကသ့ၣ်ညါပာ်ကဲဒ်မ့ၢ်ပှၤတကလုာ် ကသ့အိၣ်ဒီးတၢ်သ့ပာ်လုၢ်ပာ်ပှ့ၤယူးယီၣ်ပာ်ကဲလိာ်သး, ဘၣ်မနုၤလဲၣ် ပအိၣ်မူလၢဒူလၢၢ်ခိၣ်အံၤ မ့ၢ်တၢ်တစိၤတလီၢ်လီၤ. အဃိသတးန့ၣ်ဒီးတမ့ၢ်တၢ်လီၤထူလီၤယိာ်ဘၣ်အဃိန့ၣ်ဒီး တၢ်လၢပအဲၣ်ဒိးဟ့ၣ်ခီဟ့ၣ်နီၤန့ၣ် ပပှၤကလုာ်တၢ်တသူအသးလၢကျိာ်နၢ်စ့ထံ, တၢ်တသူအီၤလၢတၢ်မျၢ်ထးသံဘၣ်, မ့တမ့ၢ်ခီတၢ်သူအသးလၢထံသဘျ့ကီၢ်သဘျ့ တၢ်မုာ်တၢ်ခုၣ်န့ၣ်လီၤ. အဝဲန့ၣ်မ့ၢ်ပတၢ်တဲအခိၣ်တီ တၢ်တၢတခါယအဲၣ်ဒိးတဲ ဘၣ်မနုၤအဃိသးမုာ်မုာ်ဆါတနံၤလဲၣ် ပပှၤကလုာ်အံၤ ဒ်သိးတၢ်ကသ့ၣ်ညါပာ်ကဲအီၤလၢ မ့ၢ်ပှၤတကလုာ်အိၣ်ဒီးထံဒီးကီၢ် အိၣ်ဒီးခိၣ်ဒီးနၢ် အိၣ်ဒီးတၢ်အိၣ်ယၢၤန့ၣ်ဒီး ပထံၣ်ဘၣ်လၢပပှၤကလုာ်န့ၣ်